နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် သမူသကိးသ့ၣ်တဖၣ်တဘျီကဒီးနီၤ, အဝဲအံၤမ့ၢ်ကဒီးဝဲဒၣ် တၢ်ဂီၤမူတခါ လၢယကဒုးကွၢ်တံာ်သကိးသ့ၣ်တဖၣ်, ဘၣ်မနုၤအဃိသတးလဲၣ်န့ၣ် ခဲကီးယတဲတၢ်ဝံၤဘျီန့ၣ် ပကအိၣ်ဒီးတၢ်ဂီၤမူတခါ လၢအဝဲဒၣ်ယကပာ်ဖျါ ဒုးသ့ၣ်ညါတံာ်သကိးသ့ၣ်တဖၣ်စ့ၢ်ကီး, တၢ်ဂီၤမူ လၢယကဒုးကွၢ်တံာ်သကိးသ့ၣ်တဖၣ်န့ၣ်ဒီး ဘၣ်ထွဲဘၣ်ဃးလိာ်သးဒီး အဝဲဒၣ်ဘံၣ်ဘၢသုးရ့ၣ် သုးကသံၣ်ဝဲၤဒ့ ပှၤဘၣ်မူဘၣ်ဒါတဂၤ ပကိးဝဲဒၣ်အမံၤလၢသရၣ်အဲၣ်ဒါမူ, အဝဲဒၣ်မ့ၢ်ဝဲဒၣ် KTLA ဘံၣ်ဘၢသုးရ့ၣ် သုးကသံၣ်ဝဲၤဒ့ ပှၤဘၣ်မူဘၣ်ဒါတဂၤန့ၣ်လီၤ. အဃိသတးဒီးန့ၣ်ဒီး အဝဲအတၢ်ပာ်ဖျါန့ၣ် တဲဝဲဒၣ်လၢ လိၣ်ဘၣ်ဝဲဒၣ်တၢ်မၤစၢၤ လၢ ကသူၣ်ထီၣ်ဝဲဒၣ် တၢ်ဆါဟံၣ်လၢအသီတဖျၢၣ်, ဘၣ်မနုၤအဃိသတးလဲၣ်န့ၣ်ဒီး ယဆိကမိၣ်သးလၢတဘၣ်ဂီၢ်ဘၣ်, တဘၣ်ဂီၢ်ဘၣ်အဃိသတးဒီးန့ၣ်ဒီး လိၣ်ဝဲဒၣ်တၢ်မၤစၢၤ လၢဒီပုၢ်ဒီဝဲၢ်သ့ၣ်တဖၣ် ကဆီၣ်ထွဲမၤစၢၤ ကမၤလၢမၤပှဲၤ ဘၣ်ဃးဒီးအဝဲဒၣ်တၢ်ကသူၣ်ထီၣ်ဝဲဒၣ်တၢ်ဆါဟံၣ်တဖျၢၣ်အံၤန့ၣ်လီၤ. မ့မ့ၢ်လၢတၢ်လီၢ်တၢ်ကျဲခီန့ၣ် ဒုးယဆိကမိၣ်သးလၢကသူၣ်ထီၣ်ဝဲဒၣ် လၢကညီကီၢ်ပူၤ ဝံၤဘျီန့ၣ်ဒီး ကတဲတဘၣ်ဘၣ်, ကဘၣ်လီၤဂာ်ဘၣ်ယၤ ကမ့ၢ်ဖဲ ဝဲၤဒၢး အကပိာ်ကပၤတၢ်လီၢ်တတီၤတီၤန့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤတၢ်လၢ ကသံၣ်ဒၢး တၢ်ဆါဟံၣ်န့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီး, ဘၣ်မနုၤအဃိသတးလဲၣ်န့ၣ်ဒီး ပမ့ၢ်တဲလၢတၢ်ကတိၤလၢာ်လၢာ်တဘျီဘျီန့ၣ် ပပှၤကလုာ်သ့ၣ်တဖၣ် ပှၤကမျၢၢ်မ့ၢ်ဂ့ၤ, သုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ, တၢ်ဘၣ်ဒိဘၣ်ထံး တၢ်ဆိးက့ဆါဘီ မ့ၢ်ကဲထီၣ်န့ၣ်ဒီး ပမ့ၢ်ဟဲကူစါယါဘျါလၢယိၤကီၢ်န့ၣ် ပသ့ၣ်ညါတၢ်လီၤ. မ့ၢ်တၢ်လၢအကီဒိၣ်မး, ပှၤကဘၣ်ဟံးန့ၢ်ပှၤမူဒါ, ပှၤကဘၣ်ဆဲးကျိးဆဲးကျၢန့ၢ်ပှၤ, နကဘၣ်ဟဲခီဃီၤ, အကီခဲဒိၣ်မး. အဃိသတးဒီးန့ၣ်ဒီး မ့ၢ်ဆိးက့ဘၣ်ခိၣ်ဘၣ်ဒါ လၢထံလီၢ်ကီၢ်ပူၤ ပကသံၣ်သရၣ်လၢန့ၣ်တကပၤ အံးထွဲကွၢ်ထွဲဝဲဒၣ်မ့ၢ်သ့န့ၣ်ဒီး ခီပညီန့ၣ်ဒီး တလိၣ်ဟဲဃီၤလၢယိၤကီၢ်တကပၤဘၣ်. ဒ်သိးဒ်ယတဲန့ၣ်လီၤ, ဟဲဃီၤလၢယိၤကီၢ်န့ၣ်ဒီး အိၣ်စ့ၢ်ကီးဝဲဒၣ်ဒီး တၢ်ကီတၢ်ခဲ အကလုာ်ကလုာ်လီၤ. အဃိသတးန့ၣ်ဒီး တမ့ၢ်တၢ်လၢအညီအဘှါဘၣ်. ဝံၤဘျီန့ၣ်ဒီး ပှၤလၢအကျိၣ်စ့တအိၣ်တလၢပှဲၤဘၣ် တနီၤနီၤန့ၣ်ဒီး ထံၣ်ဘၣ်တၢ်ကီတၢ်ခဲ လၢကသံၣ်ကသီပှ့ၤ အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး သရၣ်အဲၣ်ဒါမူ အဝဲဒၣ်မ့ၢ်ဝဲ KTLA ဘံၣ်ဘၢသုးရ့ၣ် သုးကသံၣ်ဝဲၤဒ့ အတၢ်ပာ်ဖျါတခါအံၤန့ၣ် မ်ပကလဲၤကွၢ်သကိးအီၤ, ဝံၤဘျီန့ၣ်ဒီး သုသးမ့ၢ်အိၣ်လၢသုကဆီၣ်ထွဲမၤစၢၤ တၢ်သူၣ်ထီၣ်ဝဲဒၣ်တၢ်ဆါဟံၣ်လၢအသီတဖျၢၣ်အံၤန့ၣ် သုဆဲးကျိးဒီးအနီၢ်ကစၢ်သ့, သုမ့ၢ်သ့ၣ်ညါအီၤ ဝံၤဘျီန့ၣ် မ့တမ့ၢ်ဘၣ်ခီန့ၣ် သုဆဲးကျိးလၢ Karen Soul သ့စ့ၢ်ကီး, ဝံၤဘျီန့ၣ် သုမ့ၢ်တသ့ၣ်ညါ Karen Soul ဘၣ်သၢပျၢၤန့ၣ်ဒီး သုမ့ၢ်သ့ၣ်ညါထဲယၤလီၤန့ၣ် သုဆဲးကျိးလၢယအိၣ်သ့စ့ၢ်ကီး, ယကကွၢ်ဒီးအဝဲဒၣ်ဆှၢန့ၢ်ကဒါက့ၤသု ဆူသရၣ်အဲၣ်ဒါမူ အစုပူၤတဘျီကဒီးန့ၣ်လီၤ. ကဲ တမံၤဂ့ၤတလါဂ့ၤဒီး မ်ပကလဲၤကွၢ်သကိး တၢ်ဂီၤမူလၢအဝဲဒၣ် ကပာ်ဖျါထီၣ်ဝဲဒၣ်သ့ၣ်တဖၣ်န့ၣ်တက့ၢ်. ကဲ ပပှၤကလုာ်ကညီဖိခဲလၢာ် အိၣ်တကုၤဟီၣ်ခိၣ်ဒီဖျၢၣ် အစိပစံးဘၣ်ဝဲ ပဆိၣ်ဂ့ၤဆိၣ်ဝါ မ်ယွၤကဆိၣ်ဂ့ၤသုကိးဂၤဒဲး, ကိးနံၤဟါနၤလၢကိးဂၤဒဲး, တဟါညါအံၤယၤ အဝဲပဘံၣ်ဘၢသုးရ့ၣ်သုးကသံၣ်ဝဲၤဒ့ ယအိၣ်ဝဲဒီးတၢ်ကတိၤ, ယအိၣ်ဝဲဒီးတၢ်ဃ့တၢ်မၤစၢၤတစဲးဖိမ့ၢ်နီၤ, စးထီၣ်လၢခီၣ်ထံးတုၤလၢခဲအံၤန့ၣ် ယၤအီၤတဃ့ဘၣ်တၢ်မၤစၢၤနီတဘျီအံၤဘၣ်, အိၣ်ဒၣ်လၢ ပှၤသူၣ်အိၣ်သးအိၣ်ပှၤ အဝဲဟဲမၤစၢၤပှၤဒီးအိၣ်လၢယကတိၤစံးဘျုးစံးဖှိၣ်လီၤမ့ၢ်နီၤ, အဝဲပှၤအါဒံအါဂၤဒီး အဲၣ်ဒိးမ့ၢ်ဃ့ထီၣ်တၢ်မၤစၢၤဘၣ်ဆၣ်နာ်က့ၤသ့ၣ်, အဝဲခီဖျိလၢတၢ်တခါန့ၣ် တၢ်ဂ့ၢ်ကီအိၣ်ဒီးယၤ, ဒီး တၢ်ဂ့ၢ်ကီဒီး ပကွၢ်လၢသုအိၣ်တပၤဟီ တၢ်ဂ့ၢ်ကီအိၣ်ကလုာ်ကလုာ်အဃိသတးန့ၣ် အဝဲယတဃ့ဘူးနီတဘျီဘၣ်မ့ၢ်နီၤ, ခဲခဲအံၤဒုန့ၣ် ခီဖျိလၢအဝဲယတၢ်အံၤအရ့ဒိၣ်ဒီးယၤ, ဒီးတၢ်လၢတၢ်ပှဲၤတအိၣ်ဒီးယၤဘၣ်အဃိသတးဒီး ယဃ့ဝံသးစူၤဘၣ်ပပှၤကလုာ်ကမျၢၢ်ဖိခဲလၢာ်, တဂၤလၢသနၢၣ်မ့ၢ်သ့န့ၣ် အဝဲ ဝံသးစူၤတိစၢၤမၤစၢၤယၤနီၤ, အဝဲတၢ်တိစၢၤမၤစၢၤအီၤန့ၣ် အကျိၤအကျဲမနုၤလဲၣ်န့ၣ် ခဲခဲအံၤဒုတလါညါအံၤ January မ့ၢ်လၢာ်န့ၣ် ထီၣ်ကဒါလၢ February လါတလါန့ၣ် ယဆိကမိၣ်လၢပှၤကိးဂၤဒဲးအဂီၢ်မ့ၢ်နီၤ ပကဒုး ပကအိးထီၣ်ကဒီးတၢ်ဆါဟံၣ်တဖျၢၣ်, ပကအိးထီၣ်တမ့ၢ်ဘၣ်မ့ၢ် ပကသူၣ်ထီၣ်ဘှီထီၣ်န့ၢ်ကမျၢၢ်တၢ်ဆါဟံၣ်နီၤ, အဝဲန့ၣ်ကပာ်ဝဲဒီးသံၣ်ဖိသၢဖိ, အဘၣ်မနုၤလဲၣ် ယအိၣ်ဖဲအံၤဒုန့ၣ် တမ့ၢ်လၢပှၤလၢပှၤပှဲၤဒီး တမ့ၢ်လၢယမၤတၢ်ဘၣ်ခဲလၢာ်သ့ခဲလၢာ်အံၤဘၣ်, အဝဲတၢ်ဂံၢ်စၢ်ဒီးယၤန့ၣ် အိၣ်ဝဲဒီဒူၣ်, ထဲယၤတဂၤဒု တသ့ဖဲသ့, ယုၢ်ကျဲးစၢးဒီးယမၤလၢပှဲၤန့ၢ်ဝဲပပှၤကလုာ် အတၢ်ဖံးတၢ်မၤလီၤမ့ၢ်နီၤ, အဝဲမ့ၢ်ဘၣ်ကွၢ်ဒီး တၢ်ကျိၣ်စ့တၢ်ဟဲနုာ်အီၤဒီးတအိၣ်ဒီးယၤနီတမံၤဘၣ်, အဃိသတးန့ၣ် ယကမၤထီၣ်ယဟံးထီၣ်ဖီၣ်တၢ်ခဲခဲန့ၣ် တၢ်ဂံၢ်စၢ်အိၣ်ဒီးယၤဖးဒိၣ်ညါအဃိသတးန့ၣ်, အဝဲယအဲၣ်ဒိးဃ့တၢ်မၤစၢၤ ဘၣ်ဃးလၢပပှၤကလုာ်လီၢ်ယံၤလီၢ်ဘူးသ့ၣ်တဖၣ် အဝဲတဂၤလၢသနၢၣ်ဖဲသ့, တဂၤလၢတၢ်သးအိၣ်မ့ၢ်သ့န့ၣ် ဝံသးစူၤမၤစၢၤကွၢ်ယၤမ့ၢ်နီၤ. ခဲကဲအီၤဒုန့ၣ် ယကသူၣ်ထီၣ်ဝဲတၢ်ဆါဟံၣ်တဖျၢၣ် ဘၣ်မနုၤလဲၣ်န့ၣ် တဝီ ပပှၤကလုာ်အိၣ်လီၤတဲာ်တ့ၢ်လၢကီၢ်ပူၤတဖၣ်န့ၣ် မ့ၢ်ဘၣ်ကွၢ်န့ၣ် လၢတၢ်အိၣ်ဆူၣ်အိၣ်ချ့သနၢၣ်မ့ၢ်ဂ့ၤ မ့ၢ်ကဲထီၣ်တၢ်ဆူးတၢ်ဆါတမံၤမံၤန့ၣ် ဘၣ်လၢဝဲဒၣ်ဖးယံာ်ကံ အဝဲတဘူးဒီးတၢ်ဆါဟံၣ်ဘၣ်မ့ၢ်နီၤ. အဃိသတးန့ၣ် ယအိၣ်ဝဲဖဲဒီးယကွၢ်မ့ၢ်တၢ်လီၤတူာ်လီၤကာ်ဖးဒိၣ်တခါ လၢအဝဲသ့ၣ်ဂီၢ်, အဃိသတးယဘၣ်သးမၤလၢပှဲၤန့ၢ်အဝဲသ့ၣ်အံၤမ့ၢ်နီၤ. ယဲအီၤဒုတမ့ၢ်ယမၤသ့မၤဘၣ်ထဲညါအံၤဘၣ်, အဝဲပကဘၣ်မၤသကိးတၢ်လီၤ. ယဆိကမိၣ်န့ၣ် ပကဘၣ်ဖီၣ်လီၤစုမၤသကိးတၢ်, ယလိၣ်ဘၣ်ဝဲသုတၢ်မၤစၢၤနီၤ. တဂၤလၢတၢ်သးအိၣ် တဂၤလၢ အဝဲ ယူးစၢၤယၤကန့ၢ်န့ၣ်မ့ၢ်နီၤ, လၢယကဘှီထီၣ်ဝဲတၢ်ဆါဟံၣ် ခဲဖျၢၣ်န့ၣ် က့ၤကဲလံတၢ်ဆါဟံၣ်မ့ၢ်နီၤ. မ်နာ်က့ၤသ့ၣ်န့ၣ် အဝဲပဘှီဒီးပမၤလၢကမျၢၢ်ဂီၢ်လီၤ. ယဘှီလၢညါကဒုဝံၤတဖျၢၣ်လံမ့ၢ်နီၤ. ခဲကဲအီၤဒု အဝဲမ့ၢ်ဘၣ်ကွၢ်တဂီၤဒုန့ၣ် တၢ်ဆါဟံၣ်တအိၣ်ဘၣ်န့ၣ် အိၣ်ဒီဒူၣ်, ယအဲၣ်ဒိး ယလဲၤဆီလီၤန့ၢ်ဝဲသ့ၣ်တၢ်ဆါဟံၣ်, ပကသံၣ်သရၣ်သရၣ်မုၣ်အီၤဒုအိၣ်ဒီဒူၣ်လံမ့ၢ်နီၤ. အဃိသတးန့ၣ် ပအဲၣ်ဒိးခွဲးလီၤန့ၢ်ဝဲသ့ၣ်ဒီး အဝဲပဖိပလံၤသ့ၣ်တဖၣ်ဒီး ကဟးမၤတိစၢၤမၤစၢၤ ပထံဖိကီၢ်ဖိပကမျၢၢ်, အဘၣ်မနုၤလဲၣ်န့ၣ် တၢ်လၢပဒုးတၢ်ယၤတၢ်န့ၣ် ပမၤထံရူၢ်ကီၢ်သဲးန့ၣ် တမ့ၢ်ထဲပကဘၣ်ဒုးဘၣ်ယၤတခါ ပကဘၣ်မၤအကပၤကပၤမ့ၢ်နီၤ, ပကဘၣ်ကွၢ်စၢၤလိာ်သးအကပၤကပၤ, ပကဒုးတၢ် ဒုးတၢ်မ့ၢ်သ့တနီၤဒီး ကသ့လၢကမၤလၢကဒုးတၢ်, ပဖီမ့ၤမ့ၢ်သ့တနီၤဒီး ကမၤလၢဖီမ့ၤ, ဒီးပကွၢ်စၢၤပပှၤကလုာ်လၢတၢ်ဆူးတၢ်ဆါတၢ်အိၣ်ဆူၣ်အိၣ်ချ့သနၢၣ်မ့ၢ်သ့တနီၤဒီး ပကမၤလၢတၢ်တပၤန့ၣ်, ဒီးပမၤ ပမ့ၢ်အိၣ်လၢလီၢ်ယံၤဒီး ဖဲပဂဲၤဆၢထၢၣ်ဆၢကတီၢ်န့ၣ် ပအဲၣ်ဒိးလၢသုကတိစၢၤမၤစၢၤပှၤဖီၣ်လီၤစု, ဖဲပလီၤဃံၢ်ဆၢကတီၢ်ဒီး ပအဲၣ်ဒိးလၢသုကဝံထီၣ်ပှၤဝဲအံၤမ့ၢ်နီၤ. အဝဲမ့မ့ၢ်ပဝဲဒုးပပှၤကိးဂၤဒဲးဒုး ပကဝဲအိၣ်ဝဲဒီးသရၣ်သရၣ်မုၣ်သ့ၣ်ကအိၣ်, ဒီးသံၣ်ဖိသၢဖိသ့ၣ်ကအိၣ်, အဝဲသ့ၣ်နာ်က့သ့ၣ်ဖဲတၢ်သ့အိၣ်ဒီး ဒီးဂုာ်ကျဲးစၢးဒီးမၤဝဲတပှၢ်တၢၢ်လီၤ. ပသ့ၣ်ညါတၢၢ်လီၤ. ပမၤတၢ်ပၢၢ်ဆၢဒုး ပတလီၤကီလါလဲဘၣ်, ဒီးပလါလဲသ့ၣ်တအိၣ်စ့ၢ်ကီးဘၣ်. အဃိသတးန့ၣ် ပမ့ၢ်ဟံးထီၣ်ဖီၣ်တၢ်တမံၤမံၤဒီး ပကဘၣ်ဃ့တၢ်မၤစၢၤလၢပပှၤကလုာ်အအိၣ်, နာ်က့ပမ့ၢ်ဘၣ်ကွၢ်တၢ်ကျဲတဘီဒီး ပပှၤကလုာ်ဒုးမၤစၢၤဘၣ်ဖးအါလံမ့ၢ်နီၤ. အဝဲတဂၤလၢသနၢၣ် ပပှၤကလုာ်န့ၣ် ဖးအဲၣ်ဘၣ်ပှၤလံ. အဃိသတးန့ၣ် ပဝဲနာ်က့သ့ၣ်တသ့ဘ့သ့န့ၣ် ပအဲၣ်ဒိးမၤလဲၤထီၣ်လဲၤထီက့ၤပပှၤကလုာ် အဝဲ တခါဘၣ်တခါ တခါဘၣ်တခါမ့ၢ်နီၤ. တသ့ဘ့သ့လံ ယနာ်က့သ့ၣ် ယဂုာ်ကျဲးစၢးဒီးယမၤသပှၢ်အံၤလီၤ. အဝဲပမ့ၢ်လိၣ်လၢတၢ်မဲာ်ညါဒီး ပလဲၤတၢ်မဲာ်ညါ, အဝဲတၢ်ဟူးတၢ်ဂဲၤမ့ၢ်တအိၣ်ဘၣ်ဒီး ပအိၣ်ပကွၢ်ကမျၢၢ် ပဟးကွၢ်ကမျၢၢ်. အဃိသတးန့ၣ် အဝဲပမ့ၢ်ဘၣ်လဲၤလဲၤက့ၤက့ၤဟးကွၢ်ကမျၢၢ်က့ၤအီၤဒုးစ့တပံၤဘၣ်မ့ၢ် ယအဲၣ်ဒိးလၢပကတ့ကဒီးတၢ်ဆါဟံၣ်လီၤဒုး ပကဆီလီၤက့ၤပပှၤ သံၣ်သရၣ်သရၣ်မုၣ်တဖၣ်န့ၣ် ဒ်သိး ပဝဲနာ်က့သ့ၣ်တဘၣ်လဲၤလဲၤက့ၤက့ၤလဲၤလဲၤက့ၤက့ၤဘၣ် အဝဲသ့ၣ်နာ်က့သ့ၣ်ဒီး တဘၣ်ဟးထီၣ်ဟးလီၤဖးယံၤဘၣ်မ့ၢ်နီၤ. အဃိသတးန့ၣ် တဟါညါအံၤအီၤဒုးန့ၣ် ယအဲၣ်ဒိးဟဲဃ့တၢ်မၤစၢၤလၢပပှၤကလုာ်သ့ၣ်တဖၣ် အဝဲ သုမၤစၢၤဘၣ်ယၤတဂၤလၢသနၢၣ်သနၢၣ် ပမၤသကိးတၢ်မ့ၢ်နီၤ. ပကဲထီၣ်ပှၤကညီဖိလၢလီၢ်ယံၤလီၢ်ဘူးမ့ၢ်ဂ့ၤန့ၣ် အဝဲပမၤသကိးတၢ်သ့လီၤ ပဖီၣ်လီၤစုသ့လီၤ. အဝဲမ့ၢ်ဒၣ်ပမၤတၢ်ပၢၢ်ဆၢခဲလၢာ်မ့ၢ်နီၤ. ကဲထီၣ်ပတအိၣ်ဘူးဘၣ် ပတခးဘၣ်တၢ်ဘၣ်နာ်က့သ့ၣ်န့ၣ် ပလဲၤဘၣ်တၢ်မဲာ်ညါဝဲန့ၣ် ပမၤစၢၤပပှၤကလုာ်လၢ အဝဲ တၢ်ထုကဖၣ်မ့ၢ်ဂ့ၤ လၢပကပၢၤထံ ကျိၣ်ဖိစ့ဖိ ဖဲပမၤန့ၢ်တၢ်တခါခါအံၤန့ၣ် မ့ၢ်ဒၣ်ပမၤတၢ် ပမ့ၢ်ဒၣ်ပှၤတၢ်ပၢၢ်ဆၢဖိလီၤမ့ၢ်နီၤ. အဃိသတးန့ၣ် ပပှၤကလုာ်ခဲန့ၣ် ပကြၢးလၢပကဘၣ်အိၣ်ဃူအိၣ်ဖိးလံ ပကဘၣ်မၤစၢၤလိာ်သး အဝဲတဂၤလၢသနၢၣ် ပကဘၣ်ဟ့ၣ်ကူၣ်ဟ့ၣ်ဖးလိာ်သး ဒ်သိးယတဲတ့ၢ်ပူၤကွံာ်လီၤ ပုၢ်မ့ၢ်လီၤဃံၤဒီးဝဲၢ်ကဝံထီၣ် ဝဲၢ်မ့ၢ်လီၤဃံၤဒီးပုၢ်ကဝံထီၣ် အဃိသတးန့ၣ် ယတဲဒၣ်ဒုးအါအါတဘၣ်ဘၣ် ယအဲၣ်ဒိးဟဲဃ့တၢ်မၤစၢၤလၢပပှၤကလုာ်လၢမ်သုကမၤစၢၤကွၢ် သုတဂၤလၢသနၢၣ် ဖဲတဂၤတၢ်သးအိၣ်ဒီးမၤစၢၤဘၣ်မ့ၢ်သ့အီၤဒုး တလါညါအံၤမ့ၢ်လၢာ်အီၤဒုး ယကစးထီၣ်သူၣ်ထီၣ်ဝဲတၢ်ဆါဟံၣ်တဖျၢၣ်မ့ၢ်နီၤ. အဃိသတးန့ၣ် ဟဲတဲနၢ်ဟူဘၣ်သုကိးဂၤဒဲး မ်ယွၤကလဲၤတၢ်ဒီးသု ယွၤကဆိၣ်ဂ့ၤဘၣ်သုကိးဂၤဒဲး နမ့ၢ်တၢ်ဆၢဂ့ၤဘၣ်သု လၢမုၢ်နံၤညါလီၤ. တၢ်ဘျုးဖးဒိၣ်ကိးဂၤဒဲးလီၤ.